ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်လၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢ အဲၣ်တၢ်မ့ၢ်တၢ်တီဒီးလီၢ်ကီထံလီၢ်ကီကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ကစီၣ်တခါခံခါ ဒီးတၢ်ကစီၣ်အံၤန့ၣ် ယနာ်လၢအဝဲန့ၣ် ရၤလီၤသးလၢကလံၤကျါဝံၤလံ, သနာ်က့ဃီန့ၣ် ယအဲၣ်ဒိးဆီၣ်သခူဒီး ဟ့ၣ်ဂံၢ်ဟ့ၣ်ဘါဒီး တဲအါထီၣ်လၢအဂ့ၢ်အကျိၤတဆံးတက့ၢ်. ဒီးတၢ်ကစီၣ်တၢတခါန့ၣ် ပကတဲဝဲဘၣ်ဃးဒီး အဝဲန့ၣ်လၢယဒိကနၣ်ဘၣ်ဝဲဒၣ် အဝဲန့ၣ်သရၣ်ဒဲနံယၤတၢ်ကစီၣ် လၢတဲဝဲဒၣ်ဘၣ်ဃးဒီး ကီၢ်အမဲရကၤကီၢ်ခိၣ် လၢကထီၣ်ကဲဝဲဒၣ်ကီၢ်ခိၣ်လၢ အဝဲန့ၣ်ဖဲတလါဘၣ် အသီ 10 အသီ 20 ဖဲန့ၣ်န့ၣ် လၢအမ့ၢ်ဝဲဒၣ် Donald Trump န့ၣ် အဝဲန့ၣ်ကမၤဝဲဒၣ် လၢခီပညီဃီန့ၣ် Canada အကီၢ်န့ၣ် ကမၤဝဲဒၣ်တုၤလၢကဲထီၣ်က့ၤ အဝဲန့ၣ် ကီၢ်အမဲရကၤအကီၢ်စဲၣ်လၢအသီတဘ့ၣ်, ဒီးတၢ်တခါအံၤဒုန့ၣ်ဒီး အဝဲန့ၣ် မ့မ့ၢ်လၢပဝဲဒၣ်ပှၤကညီဖိအတၢ်ဆိကမိၣ်ဒီး ဖးကီညါ လၢ ပှၤအကီၢ်လီၤဆီဆီတဘ့ၣ်လၢနကဟဲက့ၤဒုးကဲထီၣ်က့ၤလၢနကီၢ်န့ၣ် တမ့ၢ်တၢ်လၢအညီဘၣ်. သနာ်က့န့ၣ်ဒီး တၢ်လၢအဝဲန့ၣ်ပှၤ ဘၣ်ဃးဒီး ကီၢ်လီၤဝါသ့ၣ်တဖၣ်န့ၣ် အဝဲသ့ၣ်တဲဘၣ်လိာ်သးတၢ်ညီဒီး သူၣ်ထီၣ်န့ၢ်တၢ်နာ်န့ၢ်လိာ်သးညီဒီး အဝဲန့ၣ် တဲသကိးဘၣ်တၢ်ညီ ပမ့ၢ်ကွၢ်က့ၤတကပၤဃီဒု ကဲထီၣ်အသးတသ့ဘၣ် ဒီးဘၣ်သ့ၣ်သ့ၣ်တကပၤဃီဒု ကဲထီၣ်အသးသ့. ဘၣ်မနုၤဃိလဲၣ် တၢ်လၢပှၤ အိၣ်ဒီးထံဒီးကီၢ် အိၣ်ဒီးပှၤအိၣ်ဒီးတၢ်ကူၣ်ဘၣ်ကူၣ်သ့ အဝဲန့ၣ် လီၤဆီဆီဒၣ်တၢ်ပှၤ အဝဲန့ၣ် ပှၤကီၢ်လီၤဝါသ့ၣ်တဖၣ်န့ၣ် တဲဘၣ်လိာ်သးတၢ်ညီဒီး ကျဲၤဃူကျဲၤဖိးဘၣ်လိာ်သးတၢ်ညီ ဘၣ်သ့ၣ်သ့ၣ်ကဲထီၣ်သးသ့ ဒီးဘၣ်သ့ၣ်သ့ၣ်ကဲထီၣ်သးတသ့ဘၣ်. ကဲထီၣ်သးမ့ၢ်သ့သၢဘျုးဃီဒု ကမ့ၢ်ဝဲဒၣ်ကီၢ်ခိၣ်တဂၤလၢအခနိၣ်စံၣ် မ့ၢ်ဝဲဒၣ်ကီၢ်ခိၣ်တဂၤလၢ အိၣ်ဒီးအတၢ်မံမီၢ် အိၣ်ဒီးအတၢ်ထံၣ်ကၠိဖးယံာ်ညါလၢပှၤ လၢလီၢ်ခံတစူၤအဂီၢ် လၢအဖိအလံၤလၢလီၢ်ခံတစူၤအဂီၢ်န့ၣ် ဒီးတကးဘၣ်န့ၣ်န့ၣ် အိၣ်ဒီးတၢ်လီၢ်သၢတီၤလၢ ကဂုာ်ကျဲးစၢးဝဲဒၣ်လၢ ကဒုးကဲထီၣ်ဝဲလၢအတၢ်လၢအမ့ၢ်ဝဲဒၣ် ကီၢ်ဖးဒိၣ်တဘ့ၣ်လၢ ဘၣ်တၢ်ကိးအီၤလၢ Greenland န့ၣ် ဒီး ထံကျိတတီၤ လၢ အဝဲန့ၣ် ပကနၣ်ဘၣ်လၢသရၣ်ဒဲနံယၤအတၢ်ကစီၣ်ပာ်ဖျါထီၣ်ဝဲဒၣ်လၢ လၢထံကျိတဘိဝဲန့ၣ်အဃိန့ၣ် ကီၢ်အမဲရကၤအသုးမုၢ်သံၣ်ဘိဘၣ်လဲၤဟ့ၣ်လီၤသးသမူဖဲန့ၣ် ဒီဒူၣ်ဒီထၢအဃိန့ၣ်န့ၣ် ကမၤဝဲတုၤလၢကဲထီၣ်က့ၤအတၢ် ဒီး Mexico အပီၣ်လဲၣ် အဝဲန့ၣ် ကမၤဝဲဒၣ်လၢ ကဆီတလဲက့ၤဝဲအမံၤလၢ အခီပညီ အမဲရကၤအပီၣ်လဲၣ် ဒီးဘၣ်ဃးဒီးတၢ်တခါခံခါသၢခါလွံၢ်ခါဝံၤအံၤန့ၣ်န့ၣ် အဝဲန့ၣ် ပမ့ၢ်ဘၣ်ကွၢ်လၢကီၢ်အမဲရကၤတၢ်စံၣ်စိၤတဲစိၤ ကီၢ်ခိၣ်လၢအပူၤကွံာ်သ့ၣ်တဖၣ် အဒိဒ်သိးဒီး state မတၤလဲၣ် အဝဲန့ၣ် Louisiana Territory အဝဲန့ၣ်ပှ့ၤန့ၢ်က့ၤဝဲသ့ၣ်လၢ French အအိၣ် ဝံၤဒီး Alaska, Alaska န့ၣ်ပှ့ၤန့ၢ်က့ၤဝဲဒၣ်လၢ Russia အအိၣ် ဒီးအဝဲန့ၣ် ဘၣ်သ့ၣ်သ့ၣ်အိၣ်ဒံးတဘ့ၣ်ဒံး အဝဲကမ့ၢ်ဝဲ Hawaii ဧါန့ၣ် Hawaii န့ၣ်က့ ဘၣ်သ့ၣ်သ့ၣ်န့ၣ် မ့ၢ်ဒိးန့ၢ်ဝဲကပှ့ၤန့ၢ်က့ၤဝဲခီသ့ၣ်ညါဘၣ်. ဒီးဒ်သိး Canada နာ်က့န့ၣ်န့ၣ် လၢယတၢ်ဆိကမိၣ်ခူသူၣ်တဂၤအဖီခိၣ်န့ၣ်ဒီး တုၤမ့ၢ်အဝဲပာ်ဖျါထီၣ်ဝဲဒ်အံၤန့ၣ်န့ၣ်မ့ၢ် ဘၣ်သ့ၣ်သ့ၣ်န့ၣ် ပှၤကူၣ်ဘၣ်ကူၣ်သ့ ခိၣ်နၢ်သကိးကီၢ်ခိၣ်နၢ်န့ၣ်မ့ၢ် ကျဲၤလိာ်သးဝံၤလံခီဧါ မ့တမ့ၢ်ဘၣ်ခီ ခီပညီခီ ဒုးပီၣ်တဲသကိးတၢ်ဝံၤခီလံဧါ န့ၣ်ပစံးတသ့ဘၣ်. အဒိန့ၣ်န့ၣ် ပမ့ၢ်ကွၢ်အဘီကတၢၢ်ယိယိဖိလီၤ. အဒိဒ်သိးကီၢ်ခိၣ် Donald Trump န့ၣ် ပမ့ၢ်ကွၢ်တၢ်လၢ တဘၣ်ထွဲဘၣ်ဃးဒီးထံရူၢ်ကီၢ်သဲးဒံးဘၣ်. တမ့ၢ်ထံကီၢ်အပှၤဘၣ်မူဘၣ်ဒါဒံးဘၣ်. မ့ၢ်ဒၣ်ကယဲၢ်ဖဲဒၣ်လၢအဝဲန့ၣ် မုၢ်ကျိၤဝဲၤကွာ်အပှၤဘၣ်မူဘၣ်ဒါတဂၤ ဒ်လီၤအပတီၢ်န့ၣ်ဒီး မ့ၢ်ပှၤလၢ မ့ၢ်ပှၤဒိၣ်ကျိၣ်ဒိၣ်စ့ ဒီးတုၤလၢထီၣ်တုၤလၢထံကီၢ်ပှၤဘၣ်မူဘၣ်ဒါ ထံကီၢ်အခိၣ်အနၢ်ပတီၢ်န့ၣ်ဒီး အဝဲန့ၣ်မ့ၢ်အဲၣ်ဒိး အဝဲန့ၣ်ဂဲၤစံၣ်ဂဲၤကတိၤဝဲလၢဘၣ်ဃးဒီး အဝဲန့ၣ်တၢ်ပာ်ဖှိၣ်မၤသကိး ခီပညီဃီန့ၣ် ကီၢ်ခံဘ့ၣ်အံၤ ကဒုးကဲထီၣ်က့ၤကီၢ်တဘ့ၣ်ဃီမ့ၢ်ဂ့ၤ, ခါဆူညါဃီန့ၣ် ဒ်သိးဒီး ပဒုၣ်ပဒါ အခီပညီဃီ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါနာ်က့န့ၣ်န့ၣ် ကကဲထီၣ်တၢ်ဂံၢ်ဆူၣ်ဘါဆူၣ် ဘၣ်သ့ၣ်သ့ၣ်န့ၣ် တဲသကိးလိာ်သးဝံၤခီလံဧါ, ပတသ့ၣ်ညါဘၣ်. မ့ၢ်ဘၣ်သူဝဲ ဒ်သိးကျိၣ်စ့ဂံၢ်ဘါနာ်က့ အခီပညီဃီလၢ ကီၢ်ခိၣ်လၢန့ၣ်တကပၤ မ့ၢ်ဘၣ် ခီပညီဃီန့ၣ် အဝဲန့ၣ် ဟ့ၣ်စုကွၢ်မဲာ်လၢကျိၣ်ဖိစ့ဖိ ဒ်အံၤဒ်နုၤနာ်က့ ဘၣ်သ့ၣ်သ့ၣ်န့ၣ် လၢတၢ်ပာ်ဖှိၣ်မၤသကိးန့ၣ် လၢကကဲထီၣ်ဝဲဒၣ်ကီၢ်တဘ့ၣ်ဃီန့ၣ် ဘၣ်သ့ၣ်သ့ၣ် ပစံးတသ့ဘၣ်. လၢပတၢ်ဆိကမိၣ်ဃီဒီး ကဲထီၣ်အသးတသ့ဘၣ်သ့ၣ်သ့ၣ် ဒီးကဲထီၣ်အသးသ့သ့ၣ်သ့ၣ်သ့ၣ်, ဒီးလၢဘၣ်ဃးဒီးတၢ်လီၢ်လွံၢ်တီၤ လၢ အဝဲဒၣ်ကဂုာ်ကျဲးစၢးဒုးကဲထီၣ်ဝဲလၢအတၢ်ဝဲအံၤန့ၣ်န့ၣ် အဝဲန့ၣ်န့ၣ် မၤဝဲမ့ၢ်န့ၢ်ဒီး မ့ၢ်ကဲထီၣ်လိၣ်ထီၣ်ဒီး ဂုာ်ကျဲးစၢးဝဲမ့ၢ်န့ၢ်ဒီး ကမ့ၢ်ကီၢ်ခိၣ်တဂၤလၢ အခိၣ်နူာ်ဃ့ၢ်လၢ အဝဲန့ၣ် အထံအကီၢ်အဂီၢ်ဒီး အဖိအလံၤလၢလီၢ်ခံတစူၤအဂီၢ် ကမ့ၢ်ပှၤတဂၤလၢ ဘၣ်တၢ်ကွဲးနီၣ်ကွဲးဃါ အတၢ်စံၣ်စိၤတဲစိၤလၢအဂ့ၤတကပၤလၢ အဝဲန့ၣ် တၢ်စံၣ်စိၤတဲစိၤလၢအဂ့ၤ, အဝဲကပာ်တ့ၢ်ဝဲဒၣ်အတၢ်စံၣ်စိၤတဲစိၤလၢအဂ့ၤ ဒီးပစံးတသ့ဘၣ် Mexico အပီၣ်လဲၣ်နာ်က့ ဒုးကဲထီၣ်ဝဲလၢအတၢ်မ့ၢ်န့ၢ် ဒ်သိးဒီး Mexico အကီၢ်နာ်က့န့ၣ် အဝဲသ့ၣ်အတၢ်ပၢတၢ်ပြးန့ၣ် မၤသးဒ်သိးဒီးကီၢ်ပယီၤအတၢ်ပၢတၢ်ပြးလီၤ. ထံဖိကီၢ်ဖိ ဆီၣ်တံၢ်မၤနၢၤထံဖိကီၢ်ဖိဒီးအီတူၢ်အီကလီတၢ်ဒီး အခီပညီဃီန့ၣ် တၢ်ထဲသိးဒ်သိးတအိၣ်ဘၣ်. ပှၤလၢ အဝဲန့ၣ် အီၣ်ကုၢ်အီပှဲၤသ့ၣ်တဖၣ် အီၣ်ကုၢ်အီပှဲၤ ပှၤလၢ အဝဲန့ၣ် ဘၣ်ဖှီၣ်ဘၣ်ယာ် အီၣ်တကူအီတလ့ဘၣ်သ့ၣ်တဖၣ်န့ၣ် အဝဲန့ၣ် အီၣ်တကူအီတလ့ဘၣ်. လၢတၢ်န့ၣ်အဃိဒီး ခါဆူညါဘၣ်သ့ၣ်သ့ၣ် အဝဲန့ၣ် မ့ၢ်ဂုာ်ကျဲးစၢးဝဲလၢ Mexico န့ၣ် ဒုးကဲထီၣ်ဝဲ ဒုးကဲထီၣ်က့ၤဝဲလၢအကီၢ်နာ်က့န့ၣ် အဝဲန့ၣ်ပစံးတသ့ဘၣ် Mexico န့ၣ် အထံဖိကီၢ်ဖိ တကဲအီၤဘၣ်အိၣ်ဒီဒူၣ်က့ၤ. လၢတၢ်န့ၣ်အဃိဒီး မၤဝဲမ့ၢ်န့ၢ်သၢပျၢၤဃီဒ်န့ၣ်ဒီး ပကပာ်ပနီၣ်မးလၢမ့ၢ်ခိၣ်နၢ်တဂၤလၢအဖျဲးဒီး ခိၣ်နၢ်တဂၤလၢအိၣ်ဒီးတၢ်မံမီၢ်လၢအထံကီၢ်အဂီၢ် ဒီးလၢအဖိအလံၤလၢလီၢ်ခံတစူၤအဂီၢ် အပှၤကလုာ်လၢလီၢ်ခံတစူၤအဂီၢ် ပှၤဝဲပှၤခိၣ်ပှၤနၢ်န့ၣ် အဝဲန့ၣ်န့ၣ် အိၣ်ဒီး အတၢ်မံမီၢ် အိၣ်ဒီး အတၢ်ဂုာ်ကျဲးစၢး အိၣ်ဒီး အတၢ်ထံၣ် အိၣ်ဒီးအတၢ်မုၢ်လၢ်ကွၢ်စိလၢ အဖိအလံၤလၢလီၢ်ခံတစူၤ, မ့မ့ၢ်ပဝဲဒၣ်ပပှၤကညီခီမး, ပပှၤကညီခီန့ၣ် မံမီၢ်တၢ်လၢပှၤလၢလီၢ်ခံတစူၤအဂီၢ်ဒ်လဲၣ်. အဝဲန့ၣ်ဂုာ်ကျဲးစၢးတၢ်လၢပှၤလၢလီၢ်ခံတစူၤအဂီၢ်ဒ်လဲၣ်န့ၣ်ဒီး ခဲခဲအံၤန့ၣ် ပနၢ်ဟူဘၣ်ကဒီးလၢ အဝဲန့ၣ် ဖုဘီ ဟဲလီၤတုၤကဒါက့ၤဒီးလၢသုးက့လွံၢ်လံ. ဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ယနာ်လၢပှၤတၢ်ကစီၣ်အဂၤနာ်က့ဟးဒီးလံ. နာ်က့န့ၣ်ဒီး ယဲဒၣ်ခီန့ၣ်ဒ်သိးဒီး အဝဲန့ၣ် ယထံၣ်ဝဲဒၣ်လၢကီၢ်ခိၣ် Donald Trump အတၢ်ကစီၣ်တခါလၢသရၣ် Daniel ပာ်ဖျါထီၣ်ဝံၤန့ၣ်ဒီး ယသးအိၣ်ဟဲဟ့ၣ်ဂံၢ်ဟ့ၣ်ဘါဘၣ်ဝဲဒၣ် ယပှၤကလုာ်ခိၣ်နၢ်သ့ၣ်တဖၣ်လၢအဂုာ်ကျဲးစၢးဒီးလၢထံကီၢ်ဒီးပှၤကလုာ်အဂီၢ် ဒီးလၢပှၤလၢလီၢ်ခံတစူၤအဂီၢ်န့ၣ်ဒီး ပကအိၣ်ဒီးတၢ်ခီပညီဃီန့ၣ် တၢ်သူၣ်သးလၢ ဒ်သိးဒီးထံဂၤကီၢ်ဂၤအခိၣ်အနၢ်သ့ၣ်တဖၣ်အသူၣ်အသး အတၢ်ဆိကမိၣ် အတၢ်မုၢ်လၢ်ကွၢ်စိ လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤကဒီး ခဲခဲအံၤန့ၣ် ပနၢ်ဟူဘၣ်လၢဖုဘီန့ၣ် ဟဲလီၤတုၤကဒါက့ၤဒီးလၢ အဝဲန့ၣ် သုးက့လွံၢ်လံ ဟဲလီၤတုၤဝဲဒၣ်လၢ ကမိၣ်သွံအဟီၣ်ကဝီၤ ကမိၣ်သွံအဟီၣ်ကဝီၤန့ၣ် ဒီး ပှၤဆှၢန့ၢ်ယၤတၢ်ကလုၢ်အိၣ်စ့ၢ်ကီး ဒီးယကွဲးနီၣ်န့ၢ်ဝံၤဒီးယကဖးဖျါဒီး ကတဲဝဲဒ်လဲၣ်န့ၣ် တဲဝဲဒ်အံၤ, ယဒိးန့ၢ်ဘၣ်တၢ်ကစီၣ်တဟါအံၤလီၤ တဲဝဲဒၣ်. ခဲခဲအံၤန့ၣ် ဖုဘီန့ၣ် ဟဲလီၤတုၤလၢသုးက့လွံၢ်ကဒီးလံ. ယဒိးန့ၢ်ဘၣ်တၢ်ကစီၣ်တဟါအံၤလီၤ. ကီၢ်အိၣ်ဖှိၣ်သဝီ 17 ဖျၢၣ်န့ၣ် တဲဝဲဒ်အံၤ, သုကအိၣ်လၢ KTLA အပူၤမ့ၢ် သုကအိၣ်လၢ KNLA အပူၤလဲၣ်. တၢ်ဂ့ၢ်တခါအံၤ ယအဲၣ်ဒိး အဝဲန့ၣ်တဲအါထီၣ်လၢအဂ့ၢ်တစဲးဖိ, ပကတဲယလဲၣ် ဖဲ ပှၤသံကွၢ်နၤဖဲဒၣ်တၢ်အိၣ်သးမ့ၢ်တဂ့ၤဒီးနၤဘၣ်ဆၢကတီၢ်ဒုဒီး နတဘၣ်သးအိၣ်လၢ KNLA အပူၤဘၣ်နာ်က့ဒီး နကဘၣ်အၢၣ်လီၤလၢနအိၣ်လၢ KNLA အပူၤန့ၣ် ပကတဲလၢချံဖီဖဲန့ၣ်ဒီးဒုဒီး ပကဘၣ်ဒၢးဆိဖဲန့ၣ်လီၤ. ချံလၢတဖီဘၣ်တဘ့ၣ်ဃီဒုဒီး ပမ့ၢ်ဒၢးဒု အဝဲန့ၣ် ခီပညီဃီတညီလၢပဂီၢ်ဘၣ်. ချံလၢအဖီတဘ့ၣ်ဒု ပကဘၣ်ဒၢးချံလၢအဖီတဘ့ၣ်လီၤ. မ့ၣ်အူ မ့ၢ်ကဲဒိၣ်ဖဲန့ၣ်ဒုခီဒုဒီး ပကဘၣ်အဝဲန့ၣ်လီၤ. အဝဲန့ၣ်ဒီးသန့ၤဆိသးဒီးမ့ၣ်အူဖဲန့ၣ်လီၤ. လၢတၢ်န့ၣ်အဃိဒီးသံကွၢ်ဝဲဒၣ် ကမျၢၢ်သဝီဖိန့ၣ်တဲဝဲဒ်အံၤ, သုကအိၣ်လၢ KNLA အပူၤ မ့ၢ်သုကအိၣ်လၢ KTLA အပူၤလဲၣ် တဲဝဲဒၣ်. ဟဲလီၤဒီးအသုးမုၢ်ဂီၢ်မုၢ်တစှၤဘၣ် တဲဝဲဒၣ်. အဝဲသ့ၣ်န့ၣ် ကမၤ KTLA တုၤလၢအပျိာ်လီၤ တဲဝဲဒၣ်. ဖဲအံၤနာ်က့ ယအဲၣ်ဒိးတဲအါထီၣ်ဒီးတစဲးဖိ, ဖုဘီအတၢ်ကတိၤ လၢဘၣ်ထွဲဘၣ်ဃးဒီးသူဝဲဒၣ် လၢအပူၤကွံာ်န့ၣ် တဲဝဲဒၣ်လၢ အဝဲသ့ၣ်န့ၣ် မၤဒုၣ်ဒါအတၢ်မၤ ဆိကမိၣ်ပယီၤတၢ်ဆိကမိၣ်, ပတဲနာ်က့ဒီး တတဲဝဲလၢတမၤဒုၣ်ဒါအတၢ်မၤဘၣ်. ခဲခဲအံၤဃီဒီး ဖုဘီအတၢ်ကတိၤဘၣ်ဃးဒီး KTLA ကအ့ၣ်လီၤဘၣ်က့ၤအသဒံတခါအံၤဒုး သီၣ်ဒ်ယံာ်ဒ်ဘိးဒီး သီၣ်ဒ်ယံာ်ဒ်ဒိၣ်ထီၣ်လီၤ. ခဲခဲအံၤန့ၣ် တဲဝဲဒၣ် ပနၢ်ဟူလၢဖုဘီန့ၣ် ဟဲလီၤတုၤလၢသုးက့လွံၢ်, ဟဲလီၤပၣ်ဃုာ်ဒီးအသုးမုၢ်သံၣ်ဘိအါအါဂီၢ်ဂီၢ်လၢ ကမၤပျီဝဲဒၣ် KTLA န့ၣ်လီၤ တဲဝဲဒၣ်. နၢ်ဟူဧါ တဲဝဲဒၣ် အခီပညီဃီလၢ အဝဲန့ၣ် ပှၤလၢအမၤန့ၢ်တၢ်ကစီၣ်တဂၤန့ၣ် ဆှၢန့ၢ်ဝဲလၢပှၤတဂၤအအိၣ်, ဒီးပှၤတဂၤန့ၣ် ဆှၢန့ၢ်ကဒါက့ၤယၤလၢယအိၣ်, ဒီးပှၤလၢအဆှၢန့ၢ်ဝဲဒၣ်ပှၤတၢတဂၤန့ၣ် သံကွၢ်ဝဲဒၣ်လၢနနၢ်ဟူဧါ တဲဝဲဒၣ်. လီၤတံၢ်ထဲလဲၣ်တလီၤတံၢ်ထဲလဲၣ်ဒုး ယတသ့ၣ်ညါဘၣ် တဲဝဲဒၣ်. မ့မ့ၢ်ပှၤလၢအဆှၢန့ၢ်ယၤတၢ်ကစီၣ်တဂၤဒုး တဲဝဲလီၤတံၢ်လီၤ တဲဝဲဒၣ်. လၢဖုဘီန့ၣ် ကမၤပျီဝဲဒၣ် KTLA န့ၣ် သးဝဲဒုးသးတသ့ၣ်ညါလီၤတံၢ်လီၤဆဲးကီးဘၣ်. နာ်က့မ့မ့ၢ်ပှၤတဂၤလၢအဆှၢန့ၢ်ယၤတၢ်ကစီၣ်န့ၣ်ဒုး တဲဝဲဒၣ်လီၤတံၢ်လီၤဆဲးလီၤ တဲဝဲဒၣ်. လီၤတံၢ်လီၤဆဲးဆံးအါလဲၣ်န့ၣ် နဃုမၤလီၤတံၢ်က့ၤ တဲဝဲဒၣ်. သုးမုၢ်ဒိၣ်န့ၣ် ဟဲလီၤအါထီၣ် သုးက့ဃုဒီးသုးက့ယဲၢ် တဲဝဲဒၣ်ခဲခဲအံၤန့ၣ် အိၣ်လၢကမိၢ်သွ့န့ၣ်လီၤ. သုးမုၢ်ဒိၣ်န့ၣ် ဟဲလီၤအါထီၣ် သုးက့ဃုအသုးဘၣ် သုးက့ယဲၢ်အသုးဘၣ် ဒီးခဲခဲအံၤန့ၣ် အိၣ်ဝဲဒၣ်လၢ အဝဲန့ၣ် ကမိၢ်သွ့ဟီၣ်ကဝီၤန့ၣ်လီၤ. ဖုဘီန့ၣ် ခဲခဲအံၤဆ့ၣ်နီၤလီၤဝဲဒၣ်လၢကမိၢ်သွ့န့ၣ် အတၢ်ပညိၣ်အတၢ်တိာ်ပာ်ဃီန့ၣ် ကမျၢၢ်လၢအဆှၢဝဲဒၣ်တၢ်ကစီၣ်တဂၤန့ၣ် တဲဝဲဒၣ်လၢ ကမၤပျီဝဲဒၣ် KTLA လီၤ. လၢတၢ်န့ၣ်အဃိဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါ KTLA အဝဲန့ၣ် ဆဲးကျၢဆဲးကျိးဒီးပာ်ဖှိၣ်ထီၣ်က့ၤလိာ်သး အဝဲန့ၣ် မ့မ့ၢ်ယၤတဂၤယတၢ်ပာ်သူၣ်ပာ်သးဃီန့ၣ် အဝဲန့ၣ် ပှၤလၢအဖီၣ်တၢ်စုကဝဲၤကိးဖုဒဲးလၢအအိၣ်လၢပမဲာ်ညါလၢပသ့ၣ်ညါဘၣ်လၢအမ့ၢ်ဝဲဒၣ် အဝဲန့ၣ် KNLA, KNDO, KNLA PC ဝံၤဒီး DKBA ဒီး BGF ဒီး KTLA ပှၤဖီၣ်တၢ်စုကဝဲၤသ့ၣ်တဖၣ်ဝဲန့ၣ်န့ၣ် ပှၤလၢကဆၢထၢၣ်ဝဲဒၣ်လၢ တၢ်ကမၤန့ၢ်က့ၤကညီအကီၢ်ဒီး ကလဲၤဝဲဒၣ်ဒ်သိးဒီးကီၢ်ခိၣ်စီၤဘးအူကၠံ အတၢ်ကတိၤလွံၢ်ထံၣ်န့ၣ် မ့ၢ်ဒၣ် KTLA လီၤ. လၢတၢ်န့ၣ်အဃိဒီး ပဆၢထၢၣ်ဃုာ်ဒီး KTLA ဒီးပနာ်လၢ အဝဲန့ၣ် KTLA အတၢ်လဲၤကျဲလၢအမ့ၢ်တဘၣ်လီၢ်ဘၣ်စးဘၣ်, မ့ၢ်တဖီၣ်မံလိာ်သးဘၣ်, မ့ၢ်တလူၤတဃီၤဘၣ်သ့ၣ်တဖၣ်န့ၣ်ဒီး ပကဂုာ်ကျဲးစၢးမၤဘၣ်စၢၤက့ၤလိာ်သး, ပကဂုာ်ကျဲးစၢးပာ်ဖျါထီၣ် ဒီးခီပညီဃီပှၤလၢတီခိၣ်ရိၣ်မဲသ့ၣ်တဖၣ် မ့ၢ်တသ့ၣ်ညါချၢဘၣ်, မ့ၢ်တထံၣ်ချၢဘၣ်, မ့ၢ်တနၢ်ပၢၢ်ချၢဘၣ်ဒီး တုၤမ့ၢ်ပှၤရၤလီၤတၢ်ကစီၣ်ဖိသ့ၣ်တဖၣ်ပာ်ဖျါထီၣ်န့ၣ်ဒီး ကဒိးနုာ်ဒိးနၢ်ဒီးကွၢ်ထံကွၢ်ဆးဒီးတၢ်ဒီး တၢ်လၢအတဘၣ်ဘၣ်န့ၣ် ကမၤဘၣ်က့ၤ ဒီးတၢ်လၢအတလူၤဘၣ်န့ၣ် ကမၤလူၤက့ၤ. လၢတၢ်န့ၣ်အဃိဒီး ကယဲၢ်မ့ၢ် KTLA ကိးဂၤဒဲးန့ၣ် ဆဲးကျၢဆဲးကျိးက့ၤလိာ်သး, ပာ်ဖှိၣ်ထီၣ်လီၤသကိးက့ၤသးဃူဃူ, ဒီးကဆၢထၢၣ်သကိးက့ၤဃူဃူဒီး တၢ်လၢပကဘၣ်ကွၢ်ဆၢၣ်မဲာ်န့ၣ်ဒီး အိၣ်ကတဲာ်ကတီၤသးလၢပကဘၣ်ကွၢ်ဆၢၣ်မဲာ်ဃူဃူန့ၣ် မ့ၢ်ဒၣ်တၢ်ကတိၤဟ့ၣ်ဂံၢ်ဟ့ၣ်ဘါလၢတကတီၢ်ညါအံၤန့ၣ်လီၤ. ဘၣ်ဂၤဝဲအခိၣ်အနၢ်န့ၣ် အိၣ်ဒီးတၢ်ဂုာ်ကျဲးစၢးလၢအထံအကီၢ် ကလဲၤထီၣ် ကလဲၤထီၣ်ဒီးကလဲၤထီၣ်လဲၤထီၣ်အဂီၢ် ဒီးအဝဲန့ၣ် က ကဲဘျုးကဲဖှိၣ်ဝဲဒၣ်လၢပှၤလၢလီၢ်ခံတစှၤအဂီၢ်န့ၣ် ခိၣ်နၢ်သ့ၣ်တဖၣ် ထံဂၤကီၢ်ဂၤအခိၣ်အနၢ်န့ၣ် အိၣ်ဒီးအတၢ်ဂုာ်ကျဲးစၢးဒ်န့ၣ် မ့မ့ၢ်ပဝဲလၢပခိၣ်ပနၢ်ခီဒုဒီး ကမၤဝဲလၢကညီကဒဲဒဲ ကမၤပျီလိာ်သးခီဒုဒီး ပတဆၢနၢ်ဟူဘၣ်ဘၣ်, ဒီးပတဆၢထံၣ်ဘၣ်ဘၣ်, ဒီးပတဆၢအဲၣ်ဒိးဘၣ်ဘၣ်. မ့ၢ်သ့မ့ၢ်ဘၣ်ခီန့ၣ်ဒီး ဆဲးကျၢဆဲးကျိးလီၤက့ၤသးကဒဲဒဲဒီး ပာ်ဖှိၣ်လီၤက့ၤသးတပူၤဃီဒီး ဖီၣ်လီၤစုမၤသကိးက့ၤဒီး ဒုးလီၤပှီၢ်သကိးက့ၤ ပယီၤသုးမီၤစိရိၤန့ၣ် မ့ၢ်ဒၣ်ယတၢ်ကတိၤ မ့ၢ်ဒၣ်ပတၢ်ကတိၤ ဟ့ၣ်ဂံၢ်ဟ့ၣ်ဘါလၢလီၢ်ခံန့ၣ်လီၤ. လၢခံယွၤကဆိၣ်ဂ့ၤ ပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.